မဆါ ဇန်နဝါရီလ ဒီး 27 သီ တၢ်ကစီၣ်, တၢ်ကစီၣ်အဆိကတၢၢ် ယိၤကီၢ်စဲၣ် ညောင်ရွှေကီၢ်ဆၣ် ယ့ၣ်ပူၤအသဝီကိးညါပူၤ သုးမီၤစိရိၤပှၤသုးဖိဒီး PNA အပှၤသုးဖိသ့ၣ်တဖၣ် တၢ်ဒုးတအိၣ်ဘၣ်. ဇန်နဝါရီလ ဒီး 25 သီ ဟါခီ 4 နၣ်ရံၣ် မံးနံး 40 ဆၢကတီၢ် တ့ၢ်လီၤဝဲ မ့ၣ်အူအီၣ်တၢ်မ့ၣ်ပိၢ်သ့ၣ်တဖၣ်ဒီး ခးလီၤတၢ်လၢကျိဖးဒိၣ်ယဲၢ်ဝီအဃိ ဒူဖိသဝီဖိအဟံၣ်ခံဖျၢၣ်ဘၣ်ဒိဟးဂီၤကွံာ်ဒီး ဒူဖိသဝီဖိတနီၤဘၣ်ဒိဘၣ်ထံးအိၣ်န့ၣ်လီၤ. ဖဲယိၤကီၢ်စဲၣ် မဲၢ်လးကးတခီပၤ ကၠီၣ်မဲအဝ့ၢ်န့ၣ် ဇန်နဝါရီလ ဒီး 27 သီ မဆါအံၤ မုၢ်ဃ့ၢ်လီၤ 2 နၣ်ရံၣ် 18 မံးနံးဆၢကတီၢ် ကၠီၣ်မဲအဝ့ၢ် ဝၤဆါတၢ်မုၢ်နၤခီတၢ်လီၢ်ကဝီၤဒီး ကီၢ်ရ့ၣ်အရူဖီခိၣ် သုးမီၤစိရိၤအကၠဲးဖဲးတၢ်ဟဲတ့ၢ်လီၤမ့ၣ်ပိၢ်တဖျၢၣ်အသီတဝီအဃိ လီၢ်ကဝီၤဝးအီၣ်တၢ်ဖိသံကွံာ်တဂၤန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ရခၢၣ်ယိၤမး အကပၤ ပဒၣ်ကီၢ်ဆၣ်အဆၢသဝီသ့ၣ်တဖၣ်အကိးညါပူၤ သုးမီၤစိရိၤပှၤသုးဖိဒီး အရခၣ်သုးမုၢ်အ့ၣ်ပှၤသုးဖိကဆူးတၢ်ဒုးဆူၣ်အိၣ်ဒီး သုးမီၤစိရိၤပှၤသုးဖိတခီပၤ ခးလီၤတၢ်လၢကျိဖးဒိၣ်ကိးမုၢ်နံၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ပမီၢ်ကီၢ်ဆၣ် ပမီၢ်ကဘီယူၤသန့န့ၣ် KIA တီခိၣ်ရိၣ်မဲ သုးပာ်ဖှိၣ်ပှၤသုးဖိသ့ၣ်တဖၣ် ဇန်နဝါရီလ ဒီး 26 သီ ဟါခီအဆၢကတီၢ် မၤန့ၢ်ဝဲ ကဘီယူၤသန့ဒီတဖျၢၣ်လံန့ၣ် ပသ့ၣ်ညါဘၣ်န့ၣ်လီၤ. ပမီၢ်တၢ်ဒုးဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ် ခးလီၤတၢ်လၢကျိဖးဒိၣ်ဒီး တ့ၢ်လီၤမ့ၣ်ပိၢ်လၢ drone သ့ၣ်တဖၣ်အိၣ်အါမးန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် မၠဲၣ်အဝ့ၢ် ကိးညါပူၤ ထွဲဒီးသုးမီၤစိရိၤပှၤသုးဖိ တီၢ်ဝဲတၢ်အီၣ်တၢ်အီတၢ်စုတၢ်ကဝဲၤအသိလ့ၣ်ဒီး အပှၤသုးဖိခီၣ်ဃုသူၣ်တၢ်သ့ၣ်တဖၣ်န့ၣ် ဇန်နဝါရီလ ဒီး 22 သီ ဂီၤခီ 7 နၣ်ရံၣ် မံးနံး 30 ဆၢကတီၢ် တနီသရံၣ်ကီၢ်ဆၣ် ပကဖ အပှၤသုးဖိဒီး တီကၠံမှံဟးအပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးတ့ၢ်လီၤဝဲမ့ၣ်ပိၢ်လၢ drone အဃိ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ဝ့ၢ်တကူၣ်ကီၢ်ဒိၣ် တကီၢ်ဝ့ၢ်သီမဲၢ်လးကး ဘၣ်ထူအဲၣ်ယၤလီၢ်ကဝီၤအကိးညါပူၤ သးစၢ်သၢဂၤန့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ဇန်နဝါရီလ ဒီး 26 သီ မုၢ်နၤခီ အနၣ်ရံၣ် 10 မံးနံး 30 ဆၢကတီၢ် ဟဲဃုဝဲတမှံၤစရီဒီးက့ၤဖီၣ်ဝဲအိၣ်န့ၣ်လီၤ. ဇန်နဝါရီလ ဒီး 23 သီအနံၤ ထုးထီၣ်တဲဖျါထီၣ်ဝဲလၢ သးစၢ်ကဘၣ်ဝးနုာ်လၢ သုးအတၢ်ဘျၢန့ၣ် သးစၢ်အပိာ်မုၣ်အပိာ်ခွါသ့ၣ်တဖၣ်ဒီး နန်း CDM ပှၤမၤတၢ်ဖိသ့ၣ်တဖၣ်ခဲလၢာ်ကဘၣ်ထီၣ်သုးတၢ်သိၣ်လိအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးဖဲဝ့ၢ်တကူၣ်ကီၢ်ဒိၣ် မီၢ်ဘံၣ်ကီၢ်ဆၣ် ဇန်နဝါရီလ ဒီး 26 သီ မုၢ်နၤခီ 7 နၣ်ရံၣ် 45 မံးနံးဆၢကတီၢ် 4 မိုင် သုးမီၤစိရိၤပှၤသုးဖိထၢကျိထၢစ့တၢ်လီၢ်ကဝီၤန့ၣ် ဘၣ်တၢ်လဲၤတုၤအီၤလၢအဝ့ၢ်ထ့မ့ၣ်ပိၢ်အဃိ သုးမီၤစိရိၤပှၤသုးဖိဘၣ်ဒိဘၣ်ထံးလွံၢ်ဂၤအိၣ်န့ၣ်လီၤ. တၢ်ဒုးတဘျီအံၤ SRDF အသုးကျိၤအပှၤသုးဖိဒီး ရွှေဘိုကီၢ်ရ့ၣ် သုးရ့ၣ် 15 အပှၤသုးဖိပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ဧရာဝတီကီၢ်ဒိၣ် ယ့ၣ်ကၠံကီၢ်ဆၣ် သံဒါကုန်းပြင်အသဝီ နးအနီၢ်အကပၤ ဇန်နဝါရီလထီၣ် 25 သီအနံၤ ထံကျိတၢ်လီၢ်ကဝီၤ သုးမီၤစိရိၤအပလဲသၢဂၤန့ၣ် အမဲာ်မူဒီးစံၣ်လီၤပီၢ်ထံအဆၢကတီၢ်န့ၣ် လီၤအုးသံကွံာ်ထံအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအပလဲသၢဂၤန့ၣ် အဝဲသ့ၣ်အိၣ်လၢဟ့ၣ်သဒါအဝ့ၢ်ဒီး ဘၣ်တၢ်ဟဲဆှၢထီၣ်အီၤလၢယ့ၣ်ကၠံကီၢ်ဆၣ်အကိးညါပူၤန့ၣ်လီၤ. ခဲအံၤဆၢကတီၢ်န့ၣ် အ့ၣ်ပှၤသုးဖိသ့ၣ်တဖၣ်အသုးကျိၤထီၣ်ဖဲ ချောင်းသာဒီး ပသ့ၣ်အဝ့ၢ်ကပိာ်ကပၤအဃိ သုးမီၤစိရိၤပှၤသုးဖိတခီပၤ ပျံၤတၢ်ဖုးတၢ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မတယၤအဝ့ၢ်ဖီခိၣ်ထွဲဒီး သုးမီၤစိရိၤပှၤသုးဖိအတၢ်မဲာ်ချံအဂၤ 100 အသုးကျိၤန့ၣ် ဇန်နဝါရီလထီၣ် 26 သီ ဂီၤခီ 6 နၣ်ရံၣ် မံးနံး 30 ဆၢကတီၢ် ဖံးဒဲးပာ်ဖှိၣ်ပှၤသုးဖိသ့ၣ်တဖၣ် အတၢ်စိတၢ်ကမီၤန့ၣ်လၢ မတယၤကီၢ်ဆၣ် အမုၢ်လီၤနုာ် မဲၢ်လးကးတခီပၤ မွ့ထ့ပ့ၣ်စၣ်အသဝီ ကိးညါပူၤ ခးလီၤတၢ်လၢကျိဖးဒိၣ်ဒီး ဝးနုာ်ဝဲအဃိ မတယၤကီၢ်ဆၣ် ပကဖ ပာ်ဖှိၣ်အပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်သၢဂၤဒီး ဘၣ်ဒိဘၣ်ထံးအဂၤ 20 အိၣ်န့ၣ်လီၤ. သုးမီၤစိရိၤပှၤသုးဖိမၤန့ၢ်ဝဲကျိသၢခိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်အါအဃိ အသုးကဘီယူၤဟဲတ့ၢ်လီၤမ့ၣ်ပိၢ်လွံၢ်ဝီအိၣ်ဒီး ခးဝဲဒၣ်လၢကျိဖးဒိၣ်အဃိ လီၢ်ကဝီၤဝးအီၣ်တၢ်ဖိ ဘၣ်ဒိဘၣ်ထံးယဲၢ်ဂၤအိၣ်န့ၣ်လီၤ. ဖဲမါဒလ့ကီၢ်ဒိၣ် မၠ့ၣ်ဆၣ်ကီၢ်ဆၣ် ဆ့ကိအသဝီ တၢ်သိၣ်လိကၠိလီၢ်ကဝီၤဒီး သဝီအကပိာ်ကပၤကိးညါပူၤ သုးမီၤစိရိၤအပှၤသုးဖိသ့ၣ်တဖၣ် ဇန်နဝါရီလထီၣ် 26 သီ ဂီၤခီ 8 နၣ်ရံၣ်ဆၢကတီၢ် အသုးကဘီယူၤဟဲတ့ၢ်လီၤပီၣ် 500 မ့ၣ်ပိၢ်ခံဖျၢၣ်ဒီး MI-35 အကဘီယူၤဖဲဆ့ကိအသဝီ အကိးညါပူၤဒီးအချၢ ခးဝံၤဝီၤတၢ်အဃိ လီၢ်ကဝီၤဝးအီၣ်တၢ်ဖိ 18 ဂၤဒီး ပကဖ အပှၤသုးဖိတဂၤ ခဲလၢာ်ခဲဆ့ သံကွံာ် 19 ဂၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ချောင်းကီၢ်ဆၣ်အကျဲတၢ်လီၢ်ကဝီၤတတီၤ သုးမီၤစိရိၤပှၤသုးဖိအိၣ်ဝဲလၢ စကဲၣ်အသုးမုၢ် 33 တခီပၤထီၣ်ဒီး အထးသိလ့ၣ်ဃုဆိန့ၣ် ဇန်နဝါရီလ 26 သီ မုၢ်ထူၣ် 12 နၣ်ရံၣ်ဆၢကတီၢ် BLDF ညၣ်မါအပှၤသုးဖိသ့ၣ်တဖၣ်အတၢ်ယူၤအီၤလၢမ့ၣ်ပိၢ်အဃိ သိလ့ၣ်ခံစိတစိဘၣ်ဒိဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ငဖဲကီၢ်ဆၣ် လီၢ်ကဝီၤကိးညါပူၤ ရခၢၣ်ကီၢ်စဲၣ် အၣ်ကီၢ်ဆၣ်တခီပၤ ထီၣ်ထီၣ်ဃ့ၢ်သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဇန်နဝါရီလ 17 သီဒီး 25 သီအနံၤ ဆီဂဲၤသးအသုးမုၢ် CDF အၡိၣ်ပှၤသုးဖိသ့ၣ်တဖၣ် ဖဲအၣ်ပဒၣ်အကျဲတၢ်လီၢ်ကဝီၤသ့ၣ်တဖၣ်န့ၣ် အတၢ်ကဝီၤတံၢ်ဖီၣ်ဒီး ဖီၣ်န့ၢ်ဝဲသုးမီၤစိရိၤပှၤသုးဖိ 17 ဂၤအကဲအိၣ်ဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိ MA1 အကျိယဲၢ်ခိၣ်, MA2 အကျိတခိၣ်, MA4 အကျိတခိၣ်, MA15 အကျိတခိၣ် ဒီးကျိချံဝၣ်သၣ်ဒီး သုးတၢ်ပီးတၢ်လီသ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.